ထံၣ်ခၢၣ်သးကတၢၢ် လၢတၢ်ဘၣ်ဂံၢ်ဘၣ်ဘါပှၤလီၤစၢ်, တၢ်ကစီၣ်လၢကသီၣ်ထီၣ်မ့ၢ်ဂ့ၤ, တၢ်သူၣ်ဖှံသးညီလၢကသီၣ်ထီၣ်မ့ၢ်ဂ့ၤ, တၢ်ထုကဖၣ်လၢပှဲၤလၢကသီၣ်ထီၣ် လၢမ့ၢ်စ့ၢ်ကီးသူၣ်ကညီၤသးကညီၤပှၤတက့ၢ်. ပဃ့ဒီးစံးဘျုးက့ၤနၤ ခီဖျိဖိခွါယ့ၣ်ၡူးခရံာ်အမံၤ အိၣ်လၢပပၢ်သးဘိစံးဆၢကစၢ်ယွၤဧၢ, အၤမ့ၣ်. အခဲအံၤ ပကလဲၤဆူတၢ်ကတိၤသၢဂ့ၤန့ၣ်လီၤ. အဝဲ ပှၤလၢကတိၤသၢဂ့ၤပှၤန့ၣ် မ့ၢ်ဒၣ်သရၣ်ဒိၣ်ကွဲးကဘီလ့န့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢအစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. တလါညါအံၤ လါ December ဘၣ်တၢ်သ့ၣ်ညါဒ်မ့ၢ်ခရံာ်အိၣ်ဖျဲၣ်အလါအသိးအံၤန့ၣ် သးအိၣ်ဆၢဂ့ၤဆၢဝါဘၣ်ယွၤပှၤဂီၢ်မုၢ် Merry Christmas to you all. Same to you. ပှၤလၢအနာ်ကစၢ်ယ့ၣ်ၡူးခရံာ် ဒ်မ့ၢ်အသးသမူအတၢ်အုၣ်က့ၤခီၣ်က့ၤကိးနီၢ်ဂၤဒဲး ပဆၢဂ့ၤဆၢဝါဘၣ်သုန့ၣ်လီၤ. လံာ်အ့းဖ့းစူးအဆၢဒိၣ် 6 အဆၢဖိ 23, 24 စံးဝဲဒၣ်, မ်တၢ်ဃူတၢ်ဖိး, တၢ်အဲၣ်တၢ်ကွံ, တၢ်နာ်လၢပၢ်ယွၤဒီး ပကစၢ်ယ့ၣ်ၡူးခရံာ်န့ၣ် ဘၣ်ပဒီပုၢ်ဝဲၢ်တက့ၢ်. ပှၤလၢအဲၣ်ကစၢ်ယ့ၣ်ၡူးခရံာ်လၢအသူၣ်ကံၢ်သးလဲခဲလၢာ်န့ၣ် မ်တၢ်ဘျုးတၢ်ဖှိၣ်အိၣ်ဒီးအီၤတက့ၢ်. ပဆၢဂ့ၤဆၢဝါယွၤအပှၤဂီၢ်မုၢ်ကိးနီၢ်ဂၤဒဲး လၢကတီၢ်အံၤတနံၤအံၤ တၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. လံာ်ဧ့စြၤ, လံာ်ဧ့စြၤအဆၢဒိၣ် 3 အဆၢဖိ 11 စံးဝဲဒၣ်ဒ်အံၤ, ဒီးအုၣ်တၢ်စံးထီၣ်ပတြၢၤ, ဒီးသးဝံၣ်ထီၣ်ယွၤလီၤ. အဂ့ၢ်ဒ်အံၤ, မ့ၢ်အဂ့ၤဝဲလီၤ. မ့ၢ်အဘျုးအဖှိၣ်အိၣ်ဝဲလီၤထူလီၤယိာ်အဂ့ၢ်လီၤ. ဒီးတုၤအစံးထီၣ်ပတြၢၤယွၤဒီး, ပှၤဂီၢ်မုၢ်ခဲလၢာ် ကိးပသူထီၣ်လၢအကလုၢ်သီၣ်ဖးဒိၣ် လၢယွၤအဟံၣ်အခီၣ်ထံး ပာ်လီၤလံအသးအဃိန့ၣ်လီၤ. လၢယွၤအဟံၣ်အခီၣ်ထံး ပာ်လီၤလံအသးအဃိန့ၣ်လီၤ. တနံၤညါအံၤ ဃုာ်ဒီး ခဲစဲးကညီဘျဲၣ်ထံခရံာ်ဖိတၢ်အိၣ်ဖှိၣ် ယွၤအဟံၣ်အခီၣ်ထံးပာ်လီၤလံအသးလံ. ပဝဲခဲလၢာ် တၢ်အိၣ်ဖှိၣ်တဖၣ် ပဟဲဘါသကိးယွၤဒီး ခဲစဲးအတၢ်အိၣ်ဖှိၣ် ဒ်မ့ၢ်တၢ်ဘူၣ်ထီၣ်ဘါထီၣ်ယွၤလၢသိလီၢ်ဝဲန့ၣ်အဆိကတၢၢ် ဃုာ်ဒီးခဲစဲးကညီဘျဲၣ်ထံခရံာ်ဖိအတၢ်အိၣ်ဖှိၣ်အံၤန့ၣ်လီၤ. ပပာ်လီၤသကိးတၢ်အခီၣ်ထံး လၢကစၢ်ယွၤအပူၤ ခီဖျိတၢ်ပာ်စီဆှံတၢ်လုၢ်ထီၣ် တၢ်လုၢ်ဟံၣ်အတၢ်ဘူၣ်တၢ်ဘါအံၤန့ၣ်လီၤ. လံာ်စီဆှံ လံာ်ထါစံးထီၣ်ပတြၢၤ 55 အဆၢဖိ 22 တဲဝဲဒၣ်ဒ်အံၤ, ပာ်တၢ်လၢအဟ့ၣ်လီၤနၤန့ၣ် လၢယွၤအလိၤတက့ၢ်. ဒီးကမၤစၢၤနၤလီၤ. တဟ့ၣ်ဟူးဝးပှၤတီပှၤလိၤနီတစုဘၣ်. ပာ်တၢ်လၢအဟ့ၣ်လီၤနၤ ကစၢ်ယွၤဟ့ၣ်သါ, ကစၢ်ယွၤဟ့ၣ်လီၤခဲစဲးကညီဘျဲၣ်ထံခရံာ်ဖိ တၢ်အိၣ်ဖှိၣ်လၢသရိာ်အဝဲအံၤန့ၣ်လီၤ. ပသ့ၣ်ညါလီၤ လၢဒိးန့ၢ်ဘၣ်သရိာ်ဝဲအံၤသ့ၣ်, အဝဲသ့ၣ်ဘၣ်လဲၤဘါယွၤလၢန့ၣ် လၢအံၤ လၢန့ၣ် လၢအံၤ, ဘၣ်ဆၣ်ဒီးတနံၤညါအံၤ ကစၢ်ယွၤမၤတၢ်ဃံလၤ, ကစၢ်ယွၤမၤတၢ်အိၣ်ဒီးအဆၢကတီၢ်လၢအဃံလၤလၢ တၢ်အိၣ်ဖှိၣ်အံၤအဂီၢ်အဃိလီၤ. ယွၤဟ့ၣ်သါအီၤ, လံာ်ယိၤဟၣ် 3 အဆၢဖိ 27 တဲဝဲဒၣ်ဒ်အံၤ, တၢ်မ့ၢ်တဟ့ၣ်လီၤတၢ်လၢမူခိၣ်ဘၣ်ဒီး ပှၤကညီဒိးန့ၢ်ဘၣ်တၢ်တသ့ဘၣ်. တၢ်မ့ၢ်တဟ့ၣ်လီၤတၢ်လၢမူခိၣ်, ကစၢ်ယွၤဟ့ၣ်သါဟ့ၣ်လီၤန့ၣ် တၢ်အိၣ်ဖှိၣ်လၢသရိာ်ဃံလၤ လၢအကြၢးဘၣ်ဒီးအဝဲသ့ၣ်အဃိဒီး ပသးခု ဃုာ်ဒီးအဝဲသ့ၣ် ဟဲဘူၣ်ထီၣ်ဘါထီၣ် စံးဘျုးစံးထီၣ်ပတြၢၤကစၢ်ယွၤလီၤ. ယွၤမၤတၢ်အဒိၣ်လၢတၢ်အိၣ်ဖှိၣ်အံၤအဂီၢ်န့ၣ်လီၤ. လံာ်ထါစံးထီၣ်ပတြၢၤ 126 တဲဝဲဒၣ်ဒ်အံၤ, တုၤယွၤဃၣ်ကဒါက့ၤစံယိၣ်အတၢ်ကဲကုၢ်ဒီး ပမၤသးဒ်ပှၤလၢအမံမီၢ်တၢ်အသိးလီၤ. တုၤနုၤဆူပထးခိၣ်ကပှဲၤဒီးတၢ်နံၤတၢ်အ့, ပပျုၢ်ကပှဲၤဒီးတၢ်သးဝံၣ်ထီၣ်ပကစၢ်ယွၤလီၤ. တုၤနုၤဆူအဝဲသ့ၣ်တဖၣ်ကစံးလၢပှၤကလုာ်တဖၣ်အကျါန့ၣ်, ယွၤမၤတၢ်အဒိၣ်လၢအဂီၢ်လီၤ. ယွၤမၤတၢ်အဒိၣ်လၢပဂီၢ်, ဒီးပသးခုလၢအဃိလီၤ. ယွၤဧၢ, ဃၣ်ကဒါက့ၤပတၢ်ကဲကုၢ် ဒ်ထံကျိအိၣ်လၢကလံၤထံးတခီအသိးန့ၣ်တက့ၢ်. ပှၤလၢအဖှံတၢ်အိၣ်ဒီးအမဲာ်ထံလီၤန့ၣ် ကကူးက့ၤတၢ်အိၣ်ဒီးတၢ်သးခုလီၤ. လဲၤဝဲ, လဲၤဝဲ, ဒီးအမဲာ်ထံလီၤဒီးအဖှံတၢ်ချံန့ၣ် ဟဲက့ၤဝဲ, ဟဲက့ၤဝဲဒီးတၢ်သးခု အိၣ်ဒီးအဘုကဒိၣ်သ့ၣ်တဖၣ်လီၤ. ဒီးပနာ်လၢ လၢပှဲၤဝဲဒၣ်လၢ ခဲစဲးကညီဘျဲၣ်ထံခရံာ်ဖိတၢ်အိၣ်ဖှိၣ်အဂီၢ်လီၤ. ဟဲက့ၤဝဲ, ဟဲက့ၤဝဲတၢ်သးခု အိၣ်ဒီးအဘုကဒိၣ်တဖၣ်, ယွၤမၤတၢ်အဒိၣ်လၢတၢ်အိၣ်ဖှိၣ်အံၤအဂီၢ်န့ၣ်လီၤ. အဃိဒီးကတီၢ်အံၤ လၢ ခၢၣ်သးကလံၤစိးကဝီၤ, ခၢၣ်သးကလံၤစိးကဝီၤ, တၢ်အိၣ်ဖှိၣ် 20, တၢ်အိၣ်ဖှိၣ်တံၢ်နီၣ်လၢမၤသကိးတၢ်လၢကဝီၤ 13 ဖှိၣ်, တၢ်အိၣ်ဖှိၣ်ရ့လိာ် လွံၢ်ဖှိၣ်, တၢ်အိၣ်ဖှိၣ် 20 အခၢၣ်စးအံၤန့ၣ် ယဟဲစိာ်န့ၢ် တၢ်ဆၢဂ့ၤဆၢဝါ လၢ ခဲစဲးကညီပျၢထံခရံာ်ဖိအဂီၢ်န့ၣ်လီၤ. တၢ်ဆၢဂ့ၤဆၢဝါလၢယဟဲစိာ်အီၤအံၤန့ၣ် ကမ့ၢ်ဒ် လံာ်ထါစံးထီၣ်ပတြၢၤ 132 တၢ်ဆၢဂ့ၤဆၢဝါ လၢခၢၣ်သးကလံၤစိးကဝီၤ တၢ်အိၣ်ဖှိၣ်အဖှိၣ် 20 အခၢၣ်စးအံၤန့ၣ် ကမ့ၢ်ဒ်လံာ်ထါစံးထီၣ်ပတြၢၤ 132 အဆၢဖိ 6 ဒီးတုၤလၢ 16 န့ၣ် စံးဝဲဒၣ်ဒ်အံၤ, ကွၢ်ကွၢ်, ပနၢ်ဟူတၢ်တမံၤန့ၣ် လၢအ့ဖရးသးအပူၤ, ပထံၣ်န့ၢ်တၢ်တမံၤန့ၣ် လၢသ့ၣ်အပှၢ်လၢ်ကျါလီၤ. ပကလဲၤနုာ်လၢအအိၣ်အဆိးအလီၢ်, ပကဘူၣ်က့ၤဘါက့ၤလၢအခီၣ်ယီၢ်လီၢ်အထံးလီၤ. ယွၤဧၢ, ဂဲၤဆၢထၢၣ်, လဲၤနုာ်လၢနအိၣ်ဘှံးအလီၢ်, နဲဒၣ်တဂၤဒီးနစိနကမီၤအတလါတဖျၢၣ်န့ၣ်တက့ၢ်. မ်နပှၤလုၢ်တၢ်အဒိၣ်တဖၣ် ကူထီၣ်သိးထီၣ်ဒီးတၢ်တီတၢ်လိၤ, ဒီးမ်နပှၤစီဆှံတဖၣ် ကိးပသူထီၣ်လၢအသးခုအဃိတက့ၢ်. လၢနခ့နပှၤစီၤဒၤဝံးအဃိန့ၣ်, ဃၣ်ကွံာ်နပှၤဒိးပူၤအသးအမဲာ်တဂ့ၤ. ယွၤဆိၣ်တၢ်ဒီးစီၤဒၤဝံးလၢတၢ်မ့ၢ်တၢ်တီ တကဒံကဒါဘၣ်လၢအီၤန့ၣ်, ယကပာ်နနီၢ်ခိအတၤသၣ် လၢနလီၢ်ပစိာ်အဖီခိၣ်လီၤ. နဖိနလံၤမ့ၢ်တိၢ်န့ၢ်ဖံးဃာ်ယတၢ်အၢၣ်လီၤအီလီၤ, ဒီးယတၢ်အုၣ်အသးလၢယကသိၣ်လိအီၤဒီး, အဝဲသ့ၣ်တဖၣ်အဖိအလံၤ ကဆ့ၣ်နီၤစ့ၢ်ကီးလၢနလီၢ်ပစိာ်အဖီခိၣ် လီၤထူလီၤယိာ်လီၤ. အဂ့ၢ်ဒ်အံၤ, ယွၤဃုထၢလံစံယိၣ် ဘၣ်အသးလၢအကကဲထီၣ်အအိၣ်အဆိးအလီၢ်လီၤ. အအံၤတပူၤ မ့ၢ်ယအိၣ်ဘှံးအလီၢ်လီၤစိၤလီၤထီလီၤ. ယကအိၣ်ကဆိးဖဲအံၤလီၤ. အဂ့ၢ်ဒ်အံၤ, ဘၣ်ယသးလၢအီၤလီၤ. ယကဆိၣ်ဂ့ၤအတၢ်အီၣ်တၢ်အီသပှၢ်ပှၢ်, အပှၤဖှီၣ်ဖိယာ်ဖိန့ၣ် ယကဒုးဘျဲအီၣ်ဘျဲအီလၢကိၣ်လီၤ. ဒီးယကဒုးကူဒုးသိး အပှၤလုၢ်တၢ်အဒိၣ်လၢတၢ်အုၣ်က့ၤခီၣ်က့ၤ, ဒီးအပှၤစီဆှံတဖၣ် ကကိးပသူထီၣ်လၢအသးခုအဃိလီၤ. ဖဲန့ၣ်ယကဒုးဒိးထီၣ်စီၤဒၤဝံးအနၢၤတဘိ, ယကကတဲာ်ကတီၤမ့ၣ်အူဒၢတဖျၢၣ်လၢယပှၤဒိးပူၤအသးတဂၤအဂီၢ်လီၤ. ယကဒုးကူဒုးသိးအဒုၣ်အဒါလၢတၢ်မဲာ်ဆှးလီၤ. မ့မ့ၢ်အခိၣ်သလုးကဘီၣ်ထီၣ်ညီထီၣ်လၢအကစၢ်ဒၣ်ဝဲအဖီခိၣ်လီၤ. အဝဲမ့ၢ်တၢ်ဆၢဂ့ၤဆၢဝါလၢ ခၢၣ်သးကလံၤစိးကဝီၤခၢၣ်စး ဆူ ခဲစဲးကညီဘျၢထံခရံာ်ဖိတၢ်အိၣ်ဖှိၣ်န့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီး လၢပကဝီၤခၢၣ်စး ပအိၣ်စ့ၢ်ကီးဒီးတၢ်ဟ့ၣ် လၢ ခဲစဲးကညီဘျၢထံခရံာ်ဖိတၢ်အိၣ်ဖှိၣ် လၢတၢ်ဒိးန့ၢ်ဘၣ် သိးလီၤသီအဂီၢ်စ့ၢ်ကီးလီၤ. ပဃ့ကညးလၢ ပကဝီၤ တၢ်သးခုကစီၣ်ဝဲၤကျိၤအပှၤန့ၢ်တၢ်ကဟဲထီၣ် ဒီးကဟ့ၣ်လီၤဝဲဒၣ်ဆူ ပ ခဲစဲးကညီဘျၢထံခရံာ်ဖိတၢ်အိၣ်ဖှိၣ်န့ၣ်လီၤ. တၢ်အိၣ်ဖှိၣ်အခၢၣ်စးတဂၤမး ဟဲထီၣ်မးလီၤ. ဖဲပဟ့ၣ်လီၤဆၢကတီၢ်ဒီး ပမ့ၢ်တဲစုသ့လီၤ. အခဲအံၤပနၢ်ဟူဘၣ်တၢ်သးဝံၣ်လၢ KCK တၢ်အိၣ်ဖှိၣ်န့ၣ်လီၤ. ဖိခွါတၢ်ပာ်ဖျါ Kansas City, Kansas ကညီဘျၢသုးခိၣ်ကါအီၣ်ခိၣ်အဂ့ၢ်န့ၣ်လီၤ. ပှၤလၢကပာ်ဖျါထီၣ်က့ၤဘၣ်န့ၣ် သရၣ်မုၣ်ကတူၢ်ကီၢ်န့ၣ်လီၤ. ပဝဲဒၣ် Kansas City, Kansas ကညီဘျၢထံခရံာ်ဖိတၢ်အိၣ်ဖှိၣ်, ပအိၣ်သူၣ်လီသးလၢဝ့ၢ် Kansas City ဒီးလၢ Kansas State အပူၤန့ၣ်လီၤ. ဖဲ 2016 နံၣ်န့ၣ်န့ၣ် ပတၢ်အိၣ်ဖှိၣ် ပဘၣ်တၢ်ကရၢကရိထီၣ်အီၤဒီး ပဆဲးလီၤပမံၤဆူပဒိၣ်လၢ Kansas State အပူၤန့ၣ်လီၤ. ပတၢ်အိၣ်ဖှိၣ်တၢ်ကွၢ်စိမ့ၢ်ဒ်သိးဒီး ကညီဘျၢထံခရံာ်ဖိသ့ၣ်တဖၣ်လၢအအိၣ်လၢ ဝ့ၢ် Kansas City အပူၤ ကမၤသကိးတၢ်ဒီး KBC USA ဒ်သိးဒီးကသူၣ်ထီၣ်နီၢ်သးအတၢ်သ့ၣ်ညါယွၤအဂီၢ်န့ၣ်လီၤ. ပတၢ်အိၣ်ဖှိၣ်ဘၣ်တၢ်တူၢ်လိာ်ပှၤလၢ KBC USA ခၢၣ်သးကလံၤစိးကဝီၤအပူၤ ဖဲ 2017 နံၣ် နံၣ်ကတၢၢ်တၢ်အိၣ်ဖှိၣ်အကတီၢ်န့ၣ်လီၤ. ပအိၣ်ဒီးတၢ်အိၣ်ဖှိၣ်သရၣ်လၢအမ့ၢ်သရၣ်ၡမိၤအ့လး, ဒီးဘၣ်တၢ်ပာ်ထီၣ်အီၤဒ်တၢ်အိၣ်ဖှိၣ်သရၣ်အသိး ဖဲ 2017 လါ September 3 သီန့ၣ်လီၤ. တၢ်အိၣ်ဖှိၣ်ဖိပဟံၣ်ဒူၣ်ဃီဒူၣ်အိၣ်ဝဲဒၣ် 26 ဒူၣ်ဒီး တၢ်အိၣ်ဖှိၣ်ဖိတံၢ်နီၢ်အိၣ်ဝဲဒၣ် မိၢ် 25 ဂၤ ဒီးခွါ 15 ဂၤန့ၣ်လီၤ. ပအိၣ်ဒီးပိာ်မုၣ်ဝဲၤကျိၤ, သးစၢ်ဝဲၤကျိၤ, ဒီးခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤသ့ၣ်တဖၣ်န့ၣ်လီၤ. ဒီးလၢ 2023 နံၣ်န့ၣ် ပအိၣ်ဒီးတၢ်ရဲၣ်တၢ်ကျဲၤလၢတၢ်ပာ်ထီၣ်သရၣ်စၢလၢအမ့ၢ်ပပုၢ်သရၣ်မူသီစ့ၢ်ကီးန့ၣ်လီၤ. စးထီၣ်လၢ 2016 တုၤလၢ 2023 လါ January န့ၣ်န့ၣ် ပဘါသကိးတၢ်လၢကိၣ်လၤဝါတၢ်ဘါယွၤသရိာ် လၢအဟ့ၣ်ပှၤတၢ်လီၢ်တၢ်ကျဲန့ၣ်လီၤ. ဘၣ်ဆၣ်ဒီးဖဲ 2023 နံၣ်န့ၣ် အဝဲသ့ၣ်ဆါလီၤကွံာ်အတၢ်သူၣ်ထီၣ်အဃိဒီး တၢ်လီၢ်တၢ်ကျဲတဘၣ်လီၢ်ဘၣ်စးလၢပကလဲၤဘါယွၤလၢၤဘၣ်. စးထီၣ်လၢ 2020 နံၣ် ပအိၣ်ဒီးတၢ်တိာ်ပာ်လၢပကပှ့ၤသရိာ်အဃိ ပစးထီၣ်ပာ်ဖှိၣ်စ့ပာ်ဃီလၢတၢ်ကပှ့ၤသရိာ်အဂီၢ်န့ၣ်လီၤ. ပဃုအါထီၣ်စ့လၢကျဲအကလုာ်ကလုာ်လီၤ. ဖဲန့ၣ်အခါ ဖဲန့ၣ်အကျါန့ၣ်န့ၣ် ပရၤလီၤစ့ၢ်ကီးလံာ်ဒၢသ့ၣ်တဖၣ်လၢကီၢ်ပူၤ ခီဖျိပကဝီၤဒီး ပဒိးန့ၢ်ဘၣ်က့ၤဝဲလံာ်ဒၢသ့ၣ်တဖၣ်ဂ့ၤဂ့ၤဘၣ်ဘၣ်လီၤ. ဒီးအဃိဒီး ပစံးဘျုးဘၣ်ပတၢ်အိၣ်ဖှိၣ်သ့ၣ်တဖၣ်ခဲလၢာ်လၢ KBC USA အပူၤ လၢအဆီၣ်ထွဲပှၤလၢတၢ်ဟ့ၣ်မၤဘူၣ်မၤတီၢ် ဒီးလၢတၢ်ထုကဖၣ်အဃိန့ၣ်လီၤ. မ့ၢ်လၢကစၢ်ယွၤအဘျုးဒီး အတၢ်ကတဲာ်ကတီၤအဃိ ပဒိးန့ၢ်ဘၣ်ပသရိာ်အံၤလၢ 2024 လါ December 18 သီန့ၣ်လီၤ. ပသးအိၣ်ဃ့သကွံာ်ကညးဘၣ် ကဝီၤပူၤခိၣ်နၢ်သ့ၣ်တဖၣ်, သရၣ်သမါသ့ၣ်တဖၣ်, ဒီးတၢ်အိၣ်ဖှိၣ်သ့ၣ်တဖၣ် လၢပကွဲမုာ်သုလၢအဆိန့ၣ်န့ၣ် ဖဲလၢလါ December 8 သီ 2024 န့ၣ်န့ၣ် ပကပာ်စီဆှံသရိာ်န့ၣ်လီၤ. ဘၣ်ဆၣ်ဒီး ခီဖျိလၢထံပဒိၣ်မ့ၢ်နီၤ လံာ်လဲၢ်သ့ၣ်တဖၣ် တဘၣ်လီၢ်ဘၣ်စးအဃိဒီး တကဲထီၣ်လိၣ်ထီၣ်ဘၣ်အဃိ ပဃ့ကညးဘၣ် တၢ်အိၣ်ဖှိၣ်သ့ၣ်တဖၣ်ဒီးခိၣ်နၢ်သရၣ်သမါသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးအခဲအံၤန့ၣ်န့ၣ် ပသးခုဒီးစံးဘျုးယွၤဒိၣ်ဒိၣ်အါအါ လၢပမၤလၤကပီၤဘၣ် ကစၢ်ယွၤခီဖျိဒီးပတၢ်ပာ်စီဆှံသရိာ်တဘျီအံၤ, ဒီးပစံးဘျုးဘၣ်ခိၣ်နၢ် ဒီးမိၢ်ပၢ်သရၣ်သမါ ဒီးတၢ်အိၣ်ဖှိၣ်သ့ၣ်တဖၣ် လၢသုမၤကျိၤမၤဒၣ်သုသးဒီး သုဟဲမၤလၤကပီၤယွၤလၢပတၢ်ပာ်စီဆှံသရိာ်တဘျီအံၤအဃိန့ၣ်လီၤ. မ်ကစၢ်ယွၤဆိၣ်ဂ့ၤသု, ဒီးယွၤအလၤကပီၤကအိၣ်ဖျါထီၣ်လၢသုလိၤကိးဂၤတထူၣ်တီၤတီၤတက့ၢ်. အခဲအံၤပကလဲၤဆူတၢ်ထုကဖၣ်အလၢပူၤန့ၣ်လီၤ. ပှၤလၢကဃ့ဝဲတၢ်ထုကဖၣ်န့ၣ်ဘၣ်န့ၣ် မ့ၢ်ဒၣ်သရၣ်စၢ်အဲၣ်ဝါန့ၣ်လီၤ. ပဘါထုကဖၣ်ကစၢ်ယွၤ, အိၣ်လၢပှဲၤဒီးတၢ်စိတၢ်ကမီၤ ဒီးတၢ်သးခုဒီးတၢ်သးကညီၤ ပပာ်စီဆှံကစၢ်ယွၤဧၢ. ခဲအံၤပကလဲၤဆူတၢ်ကတိၤစံးဘျုး, ပှၤလၢကတိၤစံးဘျုးဒၣ်န့ၣ်မ့ၢ်ဒၣ် သရၣ်မုၣ်စံးစံးန့ၣ်လီၤ. နံၤလၢအဂ့ၤကိးဂၤဒဲး, ပသးခုဒိၣ်မးဒီး ပစံးဘျုးယွၤလၢအမူဝဲအတၢ်ဆိၣ်ဂ့ၤ လီၤလီၤဆီဆီလၢပဝဲ လၢအကတဲာ်ကတီၤန့ၢ်ပှၤ ပဒိးန့ၢ်ဘၣ်တၢ်ဆိၣ်ဂ့ၤလၢကစၢ်ယွၤအဃိ ပစံးဘျုးကစၢ်ယွၤဒိၣ်မး, ဒ်န့ၣ်အသိးပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢပမၤလၤကပီၤဘၣ်ယွၤလၢပပာ်စီဆှံဘၣ်ပသရိာ်ဒ်န့ၣ်လီၤ. ပသးခုဒိၣ်မး, ပသးခုအါအါလၢပထံၣ်ဘၣ်ပခိၣ်ပနၢ်သရၣ်ဒိၣ်သ့ၣ်တဖၣ် ဒီးပထံၣ်ဘၣ်သးအိၣ်ဖှိၣ်သရၣ်အဂၤသ့ၣ်တဖၣ် ဒီးတၢ်အိၣ်ဖှိၣ်အါဖု လၢအမၤသကိးအါလၢပှၤသ့ၣ်တဖၣ် အဝဲသ့ၣ်ဟဲဒီး ဟဲဟ့ၣ်ထီၣ်ပှၤတၢ်ရ့လိာ်သ့ၣ်တဖၣ် တၢ်ဘူၣ်သကိးဘါသကိးယွၤအဂီၢ် အဝဲသ့ၣ်ဟဲဝဲလၢတၢ်အဲၣ်ပှၤအဃိ ပစံးဘျုးဘၣ်သုဒိၣ်မး, ပသးခုဒိၣ်မးလၢသုတၢ်အဲၣ်ပှၤ သုတၢ်သးအိၣ်ပှၤန့ၣ်လီၤ. မ်ယွၤအတၢ်ဆိၣ်ဂ့ၤကလီၤဘၣ်လၢသုလိၤ, မ်ယွၤအတၢ်အမဲာ်ကလဲၤတၢ်လၢသု, မ်ယွၤအတၢ် မ်ယွၤဟ့ၣ်သုလၢတၢ်ဃူတၢ်ဖိးတၢ်မုာ်တၢ်ခုၣ်တက့ၢ်. ဒ်န့ၣ်အသိး ခရံာ်တၢ်ဆိၣ်, ခရံာ်အိၣ်ဖျဲၣ်တၢ်ဆိၣ်ဂ့ၤကဟဲစိာ်န့ၢ်သုတၢ်သူၣ်ခုသးခုလၢလၢပှဲၤပှဲၤန့ၣ်တက့ၢ်န့ၣ် မ့ၢ်ပဝဲ KCK ကညီဘျၢထံခရံာ်ဖိတၢ်အိၣ်ဖှိၣ် အတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပမၤသကိးသး KCK ကညီဘျၢထံခရံာ်ဖိတၢ်အိၣ်ဖှိၣ်, ပမၤသကိးတၢ်ဖိသ့ၣ်တဖၣ် ပတၢ်အိၣ်ဖှိၣ်ဖိသ့ၣ်တဖၣ်ကိးဂၤဒဲး လၢဃုာ်ဒီးပတၢ်အိၣ်ဖှိၣ်သရၣ်သ့ၣ်တဖၣ်လီၤ. စံးဘျုးဘၣ်ပှၤသ့ၣ်ကိးဂၤဒဲးလၢတၢ်မၤသကိးအပူၤ, ပအိၣ်ဒီးတၢ်မၤသကိးလၢအဂ့ၤမ့ၢ်နီၤ, ပစံးသ့လၢတၢ်မၤသကိးလၢအဂ့ၤလီၤ. တၢ်မၤသကိးလၢအဂ့ၤစံးဒၣ်န့ၣ် ပစံးဘျုးကစၢ်ယွၤလၢကစၢ်ယွၤန့ၣ် လၢပတၢ်မၤသကိးအပူၤန့ၣ် ကစၢ်ယွၤအိၣ်ဒီးပှၤ, မ့မ့ၢ်လၢကစၢ်ယွၤအိၣ်လၢပှၤဘၣ်န့ၣ် ပမၤသကိးတၢ်တလဲၤသးဂ့ၤဂ့ၤဘၣ်. အဃိန့ၣ် ပစံးဘျုးကစၢ်ယွၤ ပစံးဘျုးဘၣ်စ့ၢ်ကီး ပမၤသကိးတၢ်လၢတၢ်အိၣ်ဖှိၣ်ဖိသ့ၣ်တဖၣ်, ပအိၣ်ဒီး ပတၢ်အိၣ်ဖှိၣ်ဖိသ့ၣ်တဖၣ်နီၤ, ပအိၣ်ဒီးတၢ်တဘျီတခီၣ် ပအိၣ်စ့ၢ်ကီးဒီးတၢ်ဖုၣ်ထံဖုၣ်ထီ ဘၣ်ဆၣ်သနာ်က့န့ၣ် ပဂုာ်ကျဲးစၢး ဒ်ကစၢ်ယွၤတၢ်ဘၣ်သးအသိး ပဂုာ်ကျဲးစၢးဒီး ပထိၣ်ဃူထိၣ်ဖိးလိာ်ပသး, အရ့ဒိၣ်တခါလၢပထိၣ်ဃူထိၣ်ဖိးလိာ်သး, တဘျီတခီၣ်ပအိၣ်စ့ၢ်ကီးဒီးတၢ်ဂ့ၢ်ကီသ့ၣ်တဖၣ်, တၢ်ဂ့ၢ်ကီမ့ၢ်အိၣ်ထီၣ်ဒီး ပဘှါရှဲသကိးလိာ်သး, ဒီးပဟံၣ်ဟ့ၣ်ဘါသကိးလိာ်ပသး, ပနၢ်ပၢၢ်လိာ်ပသးမ့ၢ်နီၤ. အဃိန့ၣ် ပစံးဘျုးကစၢ်ယွၤလၢကစၢ်ယွၤန့ၣ် လၢပတၢ်မၤသကိးအပူၤန့ၣ် ကစၢ်ယွၤန့ၣ်အိၣ်ဒီးပှၤ, အဃိန့ၣ်နီၤ ပသ့ၣ်ညါလၢပတၢ်အိၣ်ဖှိၣ်အံၤ မ့ၢ်ခရံာ်တၢ်အိၣ်ဖှိၣ်အသိး ယွၤန့ၣ်ပၢပှၤဒီးအစိကမီၤ, တမ့ၢ်ထဲသရၣ်မုၣ်စံးစံးပၢဆှၢဝဲဘၣ်, တမ့ၢ်ထဲသရၣ်ၡမူၤအ့လးပၢဆှၢဝဲဘၣ်, ပနာ်လၢကစၢ်ယွၤန့ၣ်ပၢဆှၢပှၤ, မ့ၢ်ခရံာ်တၢ်အိၣ်ဖှိၣ်အသိးန့ၣ် ကစၢ်ယွၤန့ၣ်ပၢဆှၢပှၤအဃိန့ၣ် ပဝဲဒၣ်သ့ၣ်တဖၣ် ဒ်ပမ့ၢ်ခရံာ်ဖိမုၣ်ဖိခွါသ့ၣ်တဖၣ် ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိး ပဒိးန့ၢ်ဘၣ်တၢ်ဆိၣ်ဂ့ၤလၢကစၢ်ယွၤလီၤလီၤဆီဆီလၢကစၢ်ယွၤကတဲာ်ကတီၤန့ၢ်ပှၤန့ၣ်လီၤန့ၣ် ပနာ်န့ၣ်လီၤ. အဃိန့ၣ်လၢပတၢ်မၤသကိးပူၤသ့ၣ်တဖၣ်န့ၣ် ကိးဆၢကတီၢ်န့ၣ် ပအဲၣ်ဒိးဟ့ၣ်လီၤသး message မ့ၢ်နီၤ, ကိးအါစုအါဘျီန့ၣ် ပအိၣ်စ့ၢ်ကီးဒီးလၢ တၢ်ဂံၢ်စၢ်ဘါစၢ်အါမံၤအါကလုာ်ဘၣ်ဆၣ်သနာ်က့န့ၣ် ပမ့ၢ်ဝဲ ခရံာ်ဖိမုၣ်ဖိခွါယွၤအဖိလံၤပျဲၢ်ဘီၣ်အဃိန့ၣ် ပကလဲၤတၢ်လၢတၢ်ဘၣ်ကစၢ်ယွၤအသး, ဒီးပကလဲၤတၢ်လၢ ယွၤအစိကမီၤပၢဆှၢပှၤ ပအိၣ်လၢယွၤအတၢ်ပၢဖီလာ်န့ၣ် မ့ၢ်ပတၢ် ဒီးပဝဲဒၣ်ပဂုာ်ကျဲးစၢး ပလဲၤသကိး ပထဲးဂံၢ်ထဲးဘါသကိး ဒီးပဝဲပတၢ်အိၣ်ဖှိၣ်ဖိသ့ၣ်တဖၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤလီၤလီၤဆီဒ်အံၤန့ၣ်လီၤန့ၣ် ပဒုးသ့ၣ်ညါ ပတၢ်အိၣ်ဖှိၣ်ဖိသ့ၣ်တဖၣ် ဒီးပစံးဘျုးဘၣ်ပဝဲသ့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်ကိးဂၤ, ပစံးဘျုးဘၣ်ပှၤလၢအဟဲသ့ၣ်တဖၣ်ကိးဂၤ, ပစံးဘျုးဘၣ်အဒိၣ်အါန့ၣ် ပစံးဘျုးဘၣ်ပကစၢ်ယွၤလၢအပၢဆှၢပှၤန့ၣ်လီၤ. တၢ်ဘျုး ယွၤဆိၣ်ဂ့ၤ. ခဲန့ၣ် တၢ်ဘူၣ်ဘါသညါအိၣ်ဝဲလီၤ. တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤမ့ၢ်ဝံၤန့ၣ် ပအိၣ်ဒီးတၢ်တူၢ်လိာ်မုာ်သုလၢတၢ်အီၣ်တၢ်အီတဖၣ်န့ၣ်လီၤ. လၢတၢ်န့ၣ်အဃိ ဝံသးစူၤဟံးန့ၢ်အီၣ်ဘၣ် ဟီၣ်ခိၣ်တၢ်အီၣ်တၢ်အီ, ဒီးသုမ့ၢ်အဲၣ်ဒိးက့ၤစီၤက့ၤစီၤသ့ တၢ်ဘျုးလီၤ. ဒီးအခဲအံၤန့ၣ် ပှၤလၢကဃ့ဘါထုကဖၣ်န့ၢ်ပှၤလၢလၢခံန့ၣ် မ့ၢ်ဒၣ်သရၣ်အဲၣ်စၢၤက့ၤန့ၣ်လီၤ. ကဲ ပဃ့ဘါထုကဖၣ်. တဲပှၤမိၢ်စီဆှံယွၤစၢ်ဧၢ, ပစံးဘျုးက့ၤနၤဒိၣ်မးလီၤ. တနံၤညါအံၤ မ့ၢ်မုၢ်နံၤဃံလၤလၢပဝဲပှၤလၢအစူၢ်က့ၤနာ်က့ၤနၤသ့ၣ်တဖၣ်အမဲာ်ညါ, ဒီးလီၤဆီဒၣ်တနံၤညါအံၤ မ့ၢ်စ့ၢ်ကီးကစၢ်မုၢ်နံၤစီဆှံ လၢပကအိၣ်မူမၤလၤကပီၤနၤ, ဒီးတလါညါအံၤမ့ၢ်ကစၢ်ကီး ကစၢ်ယ့ၣ်ၡူးခရံာ်အိၣ်ဖျဲၣ်ဆၢက့ၤအလါ လၢဟ့ၣ်ပှၤလၢတၢ်သူၣ်ခုသးခုတၢ်သူၣ်ဖှံသးညီလီၤ. ဒီးလၢနံၤဒီးဆူတရၢခဲန့ၣ် ပသးခုဃုာ်ဒီး Kansas City, Kansas လၢတၢ်စံးဘျုးမၤလၤကပီၤက့ၤနၤခီဖျိ သ့ၣ်ညါဆၢက့ၤကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါခီဖျိလၢ ကစၢ်ယွၤဒုးထံၣ်အဝဲသ့ၣ် ခီဖျိကစၢ်ယွၤတၢ်လုၢ်ဟံၣ်တဖျၢၣ်အံၤ လၢပကဘူၣ်သကိးဘါသကိးယွၤလၢအပူၤန့ၣ်လီၤ. တဲပှၤမိၢ်စီဆှံယွၤစၢ်မုၢ်ခိၣ် လီၤဆီဒၣ်တၢ် ပအဲၣ်ဒိးဆိၣ်ဂ့ၤဆိၣ်ဝါက့ၤ Kansas City, Kansas တၢ်အိၣ်ဖှိၣ်စၢ်လၢပတၢ်အိၣ်ဖှိၣ်သရၣ်ပှၤမၤတံၤမၤသကိးဃုာ်ဒီးတၢ်အိၣ်ဖှိၣ် ခိၣ်နၢ်ဃုာ်ဒီးဖိလံၤကိးဂၤဒဲး လၢယွၤတၢ်သးခုကစီၣ်တၢ်ဖံးတၢ်မၤစၢ်မုၢ်ခိၣ် ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ် တၢ်ဖံးတၢ်မၤခဲလၢာ်ကလဲၤထီၣ်လဲၤထီ, ဒီးလၢမုၢ်တနံၤညါမ့ၢ်တၢ်သးခု ပဟဲသးခုဃုာ်ဒီးအဝဲသ့ၣ် ခီဖျိတၢ်ပာ်စီဆှံကစၢ်ယွၤတၢ်လုၢ်ဟံၣ်တဖျၢၣ်ညါအံၤ စးလၢအခီၣ်ထံးခၢၣ်သးကတၢၢ် ပစံးဘျုးနၤဒိၣ်မးလၢအဝံၤဝဲဒၣ်လၢယွၤအလၤကပီၤအဂီၢ်လီၤ. မုၢ်တနံၤညါစၢ်မုၢ်ခိၣ် ကစၢ်ယွၤကလုၢ်ကထါ တၢ်ကစီၣ် တၢ်ဆိၣ်ဂ့ၤဆိၣ်ဝါ ဃုာ်ဒီးတၢ်ထုကဖၣ်တဖၣ်ခဲလၢာ်န့ၣ် ကမ့ၢ်တၢ်လုၢ်မူလၢအဘၣ်ကစၢ်ယွၤအသး ဒီးကတုၤလီၤဘၣ်ဆူ ကစၢ်သးဘိယွၤအအိၣ် ဒီးက့ၤက့ၤတၢ်အိၣ်ဖှိၣ် ဒီးပဝဲကစၢ်ယွၤပှၤဂီၢ်မုၢ်ခဲလၢာ် လၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါစၢ်မုၢ်ခိၣ် ပစံးဘျုးက့ၤနၤဒိၣ်မးလီၤ. ဒီးတကတီၢ်ညါအံၤန့ၣ် ပတၢ်ဘူၣ်တၢ်ဘါလၢအခီၣ်ထံးခၢၣ်သးအကတၢၢ် ဝံၤဝဲဒၣ်လၢကစၢ်ယွၤအလၤကပီၤအဂီၢ်စၢ်မုၢ်ခိၣ် ပစံးဘျုးနၤဒိၣ်မးလီၤ. ဒီးဝံၤအလီၢ်ခံဒီး လီၤဆီဒၣ်တၢ် တၢ်အိၣ်ဖှိၣ် အဝဲသ့ၣ်အိၣ်ဒီး နီၢ်ခိအတၢ်အံးတၢ်ကတီၢ်လၢတၢ်အိၣ်ဖှိၣ်ဒီတဖု လၢကတဲာ်ကတီၤန့ၢ်ပှၤလၢပဝဲလၢအဟဲ လၢအမ့ၢ်နီၢ်ခိအတၢ်အီၣ်လီၤ. နီၢ်ခိအတၢ်အီၣ်လၢဘၣ်တၢ်ကတဲာ်ကတီၤအသးလၢတၢ်အိၣ်ဖှိၣ်အံၤ, ပကကဲထီၣ်နီၢ်ခိအတၢ်ဂံၢ်တၢ်ဘါ, ဒီးတဘျီဃီ ကစၢ်ယွၤဆိၣ်ဂ့ၤက့ၤတၢ်အိၣ်ဖှိၣ်ဖိဟံၣ်ဖိဃီဖိတဒူၣ်ဒီးတဒူၣ်, လၢစုအတၢ်ဖံးတၢ်မၤခဲလၢာ်ခဲဆ့, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤက့ၤလၢကစၢ်ယွၤသ့စၢ်မုၢ်ကၢ, ကစၢ်ယွၤဆိၣ်ဂ့ၤက့ၤန့ၣ်က့ၤ တၢ်အိၣ်မူတၢ်လဲၤခီဖျိ လၢပအိၣ်မူဒီးကလဲၤခီဖျိဆူညါ, ပလုၢ်ထီၣ်က့ၤပနီၢ်ခိပနီၢ်ကစၢ်, ပဝဲကစၢ်ယွၤပှၤဂီၢ်မုၢ်အံၤကိးဂၤဒဲးအံၤ, လၢကစၢ်သးဘိယွၤအစုပူၤလီၤ. စၢ်မုၢ်ကၢ, ပျၢ်ကွၢ်ကပၢၤကွံာ်ပတၢ်ဂံၢ်စၢ်ဘါစၢ်အံၤဘၣ်, ဆိၣ်ဂ့ၤလိာ်မၤစၢၤပတၢ်ဃ့နၤပတၢ်စံးဘျုးစံးထီၣ်ပတြၢၤနၤ, လၢဆၢကတီၢ်နၤခဲအံၤန့ၣ်, လၢယ့ၣ်ၡူးခရံာ်အမံၤဃ့ကိးသးညါဆူလီၤတဲာ်ဘၣ်မူစီဆှံယွၤစၢ်မုၢ်ကၢ, အၤမ့ၣ်. ပကပျၢ်က့ၤ ပတၢ်ဘူၣ်တၢ်ဘါတဘျီညါအံၤလၢ ထါသးဝံၣ်အသီန့ၣ် 333 သ့ၣ်နီၣ်ယ့ၣ်ၡူး, ယသးယၢသ့ၣ်နီၣ်ထီဘိ ပှၤလၢအတူၢ်တၢ်လၢနဃိ, တၢ်ဂၤနသးသ့ၣ်နီၣ်ဘိလၢ သ့ၣ်နီၣ်ယ့ၣ်ၡူးယသးန့ၣ်, ဝဲဒၣ် ဒုးဆၢ ပကဂဲၤဆၢထၢၣ်သးကိးဆၢဒၢး မ့ၢ်ဝံၤန့ၣ်ဒီး ပသရၣ်ဒိၣ်ပၢၤကဘီလၢအဝဲကဆိၣ်ဂ့ၤပှၤတၢ်န့ၣ်လီၤ. ဒ်အစိကမီၤလၢအမၤဝဲလၢပပူၤအသိးန့ၣ်, မ်ဒိးဘၣ်တၢ်လၤတၢ်ကပီၤလၢတၢ်အိၣ်ဖှိၣ်အပူၤ, လၢပကစၢ်ယ့ၣ်ၡူးခရံာ်အပူၤ, လၢတၢ်စိဃာ်ခဲလၢာ် လီၤစိၤလီၤထီန့ၣ်တက့ၢ်. ခဲကနံၣ်အံၤ မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, သးမုာ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအံၤအတၢ်အဲၣ်တၢ်ကွံအဘျုးထူးဖှိၣ်တီၤ, အတၢ်ရ့လိာ်မုာ်လိာ်လၢအစီဝဲဆှံဝဲ, အတၢ်ဃူတၢ်ဖိး, အတၢ်မၤမုာ်မၤခုၣ်, အတၢ်သူၣ်ခုသးခု, အတၢ်ဂံၢ်တၢ်ဘါ, အတၢ်အိၣ်ဆူၣ်အိၣ်ချ့, အတၢ်ယါဘျါ, အတၢ်ဘံၣ်တၢ်ဘၢ, အတၢ်ပူၤဖျဲး, အတၢ်စိတၢ်ကမီၤ, အတၢ်ကူၣ်သ့ဖးဘၣ်, အတၢ်ဆိၣ်ဂ့ၤဆိၣ်ဝါအလၢပှဲၤဒီးအထူးအတီၤ လၢနီၢ်ခိဒီးနီၢ်သး, မ်ကလီၤဘၣ်တၢ်သူၣ်ထီၣ်သရိာ်အံၤ, တၢ်အိၣ်ဖှိၣ်အံၤ, စးလၢတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်ခိၣ်နၢ်ပှၤမၤသကိးတၢ်, တၢ်အိၣ်ဖှိၣ်ဖိ, စးလၢပှၤအသးပှၢ် တုၤလၢပှၤအညါဘီၣ်အနီၢ်ဆံးကတၢၢ်, ဃုာ်ဒီးပဝဲယွၤပှၤဂီၢ်မုၢ် လၢပာ်ဖှိၣ်သးလၢတၢ်ဘူၣ်တၢ်ဘါတဘျီညါအံၤအပူၤ, ကိးနီၢ်ဂၤဒဲးအလိၤ, ခဲကနံၣ်ဒီးဆူမဲာ်ညါအံၤန့ၣ်, အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်. ပက့ၤလၢခံထဲပလဲၤဖးဝဲ ဒီးန့ၢ်ဘၣ်တလီၤဒီးသးမုာ်လံမး. တၢ်ကူဒီးတၢ်ကူဒီး Kansas န့ၣ်ဒ်လဲၣ်လီၤ. ကဲဝဲဒၣ်လၢ တၢ်မ့ၢ်ကူၣ်တၢ်ကဘၣ် တၢ်ဘျုး.